တနံၤအံၤ လံာ်စီဆှံလၢပကဖး ဒိကနၣ်သကိးန့ၣ် ဖျါဖဲလံာ်ခံမိၤၡ့အဆၢဖိဒိၣ် 7 ဆၢဖိ 1 တုၤလၢ 25, ဒီးယွၤစံးဘၣ်စီၤမိၤၡ့, ကွၢ်ကွၢ်, ယပာ်နၤလၢယွၤအလီၢ် လၢဖၤရိၤအဂီၢ်, ဒီးနဒီပုၢ်ဝဲၢ်စီၤအၤဟရိၣ် ကကဲထီၣ်နဝံတဂၤလီၤ. နဘၣ်ကတိၤတၢ်လၢယမၤလိာ်နၤခဲလၢာ်, ဒီးနဒီပုၢ်ဝဲၢ်စီၤအၤဟရိၣ် ဘၣ်ကတိၤတၢ်ဒီးဖၤရိၤဒ်သိးအကပျၢ်ကွံာ်ပှၤအံၣ်စရ့လးဖိလၢအကီၢ်ပူၤလီၤ. ဒီးယကဒုးဆူၣ်ထီၣ်ဖၤရိၤအသး, ဒီးမၤအါထီၣ်ယတၢ်လီၤလးအပနီၣ်, ဒီးယတၢ်လီၤလိၢ်လီၤလးလၢအဲၤကူပတူးအကီၢ်ပူၤလီၤ. ဒီးဖၤရိၤတကနၣ်ဘၣ်သုကလုၢ်ဘၣ်, ဒီးယကပာ်လီၤယစုလၢအဲၤကူပတူးအလိၤ, ဒီးယကဒုးဟးထီၣ်ကွံာ်ယသုးမုၢ်တဖၣ်, ယပှၤဂီၢ်မုၢ် ပှၤအံၣ်စရ့လးဖိ လၢတၢ်စံၣ်ညီၣ်ဖးဒိၣ်တဖၣ်လၢအဲၤကူပတူးအကီၢ်ပူၤလီၤ. ဒီးတုၤယယူာ်ထီၣ်ယစုလၢအဲၤကူပတူးအဖီခိၣ်, ဒီးဒုးဟးထီၣ်ကွံာ်ပှၤအံၣ်စရ့လးဖိလၢအကျါဒီး, ပှၤအဲၤကူပတူးဖိကသ့ၣ်ညါလၢယမ့ၢ်ယွၤလီၤ. ဒီးစီၤမိၤၡ့ဒီးစီၤအၤဟရိၣ်မၤဝဲ ဒ်ယွၤမၤလိာ်အီၤအသိးန့ၣ် မၤဝဲဒ်န့ၣ်အသိးလီၤ. ဒီးလၢအကတိၤတၢ်ဒီးဖၤရိၤန့ၣ်, စီၤမိၤၡ့အသးပှၢ်အနံၣ် 60, ဒီးစီၤအၤဟရိၣ်အသးပှၢ်အနံၣ် 63 နံၣ်လီၤ. ဒီးယွၤစံးဘၣ်စီၤမိၤၡ့, ဒီးစီၤအၤဟရိၣ်ဒီးစံးဝဲဒၣ်, တုၤဖၤရိၤကတိၤတၢ်ဒီးသုဒီးစံးဝဲ, ဟ့ၣ်တၢ်လီၤလးတမံၤလၢသုဂီၢ်တက့ၢ်န့ၣ်ဒီး, နဘၣ်စံးဘၣ်စီၤအၤဟရိၣ်, ဟံးန့ၢ်နနီၣ်ထိးဘိ, ဒီးတ့ၢ်လီၤကွံာ်လၢဖၤရိၤအမဲာ်ညါတက့ၢ်. ကကဲထီၣ်ဝဲလၢဂုၢ်တဘိလီၤ. ဒီးစီၤမိၤၡ့ဒီးစီၤအၤဟရိၣ်လဲၤနုာ်ဆူဖၤရိၤအအိၣ်, ဒီးမၤဝဲဒ်ယွၤမၤလိာ်တၢ်အသိး, ဒီးစီၤအၤဟရိၣ်တ့ၢ်လီၤအနီၣ်ထိးဘိလၢဖၤရိၤအမဲာ်ညါ, ဒီးလၢအခ့အပှၤအမဲာ်ညါ, ဒီးကဲထီၣ်ဂုၢ်တဘိလီၤ. ဒီးဖၤရိၤကိးန့ၢ်စ့ၢ်ကီးပှၤကူၣ်တၢ်သ့, ဒီးပှၤမၤကဒါပမဲာ်လီၤ. ဒီးအဝဲသ့ၣ်တဖၣ်န့ၣ် အဲၤကူပတူးအပှၤကွဲးလံာ်တဖၣ် မၤစ့ၢ်ကီးဝဲဒ်န့ၣ်အသိးလၢ အနီၣ်မၤကဒါပမဲာ်တဖၣ်လီၤ. ဒီးတ့ၢ်လီၤတဂၤအနီၣ်ထိးဘိ, တဂၤအနီၣ်ထိးဘိ, ဒီးကဲထီၣ်ဝဲလၢဂုၢ်တဖၣ်လီၤ. ဘၣ်ဆၣ်ဒီးစီၤအၤဟရိၣ်အနီၣ်ထိးဘိန့ၣ် ယူၢ်လီၤကွံာ်အနီၣ်ထိးဘိတဖၣ်လီၤ. ဒီးဖၤရိၤအသးဆူၣ်ထီၣ်ဒီး တကနၣ်ဘၣ်အကလုၢ်ဘၣ်, ဒ်ယွၤစံးဝဲအသိးန့ၣ်လီၤ. ဒီးယွၤစံးဘၣ်စီၤမိၤၡ့, ဖၤရိၤအသူၣ်ဃၢအသးဃၢ, ဒီးပျၢ်ပှၤဂီၢ်မုၢ်န့ၣ်ဂ့ၤလိာ်ဝဲလီၤ. မုၢ်ဆ့ၣ်ထီၣ်န့ၣ် လဲၤဆူဖၤရိၤအအိၣ်တက့ၢ်. ကွၢ်ကွၢ်, လဲၤဝဲဆူထံနံၤလီၤ. ဒီးနဘၣ်ဆၢထၢၣ်လၢ နကဘၣ်သဃိးအီၤအဂီၢ် လၢထံမိၢ်ပှၢ်အနံၤ, ဒီးနီၣ်ထိးဘိလၢအကဲထီၣ်ဂုၢ်တဘိ, နဘၣ်ဟံးန့ၢ်လၢနစုပူၤလီၤ. ဒီးနဘၣ်စံးဘၣ်အီၤ, ယွၤပှၤဧ့ၤဘြံၤဖိအကစၢ် မၢယဟဲဆူနအိၣ်ဒီးစံးဝဲဒၣ်, ပျၢ်ယပှၤဂီၢ်မုၢ်ဒ်သိးအကလဲၤမၤယတၢ်လၢပှၢ်လၢ်ကျါန့ၣ်တက့ၢ်. ဒီးကွၢ်ကွၢ်, တုၤခဲကနံၣ်အံၤ နတကနၣ်ဘၣ်. ယွၤစံးဒ်အံၤ, နကသ့ၣ်ညါလၢယမ့ၢ်ယွၤလၢတၢ်အံၤအဃိ, ကွၢ်ကွၢ်, ယကတီၢ်ထံလၢထံမိၢ်ပှၢ်အပူၤ, လၢနီၣ်ထိးဘိအိၣ်လၢယစုပူၤ, ဒီးကကဲထီၣ်ဝဲလၢတၢ်သွံၣ်လီၤ. ဒီးဒ့ၣ်ဧိၤညၣ်ဧိၤအိၣ်လၢထံမိၢ်ပှၢ်အပူၤကသံ, ဒီးထံမိၢ်ပှၢ်ကနၢအုၣ်, ဒီးအဲၤကူပတူးဖိကသးဘၣ်အၢထံမိၢ်ပှၢ်အထံလၢတၢ်အီအဂီၢ်လီၤ. ဒီးယွၤစံးဘၣ်စီၤမိၤၡ့, စံးဘၣ်စီၤအၤဟရိၣ်, ဟံးန့ၢ်နနီၣ်ထိးဘိ, ဒီးယူာ်ထီၣ်နစုလၢအဲၤကူပတူးအထံဧိၤ နိဧိၤအဖီခိၣ်, လၢထံကျိအဖီခိၣ်, လၢအထံမိၢ်ပှၢ်အဖီခိၣ်, ဒီးလၢအကမါအဖီခိၣ်, ဒီးလၢအနိၣ်ခဲလၢာ်အဖီခိၣ်, ဒ်သိးအကကဲထီၣ်တၢ်သွံၣ်, ဒီးတၢ်သွံၣ်ကအိၣ်လၢအဲၤကူပတူးအကီၢ်ဒီဘ့ၣ်ညါအပူၤ, လၢသ့ၣ်ပူၤဒီးလၢလၢၢ်ပူၤန့ၣ်တက့ၢ်. ဒီးစီၤမိၤၡ့ဒီးစီၤအၤဟရိၣ်မၤဝဲဒ်န့ၣ်, ဒ်ယွၤမၤလိာ်ဝဲအသိးန့ၣ်ဒီး, ယူာ်ထီၣ်အနီၣ်ထိးဘိ, ဒီးတီၢ်လၢထံမိၢ်ပှၢ်အပူၤလၢဖၤရိၤအမဲာ်ညါ, ဒီးလၢအခ့အပှၤအမဲာ်ညါ, ဒီးထံအိၣ်လၢထံမိၢ်ပှၢ်အပူၤ ကဲထီၣ်တၢ်သွံၣ်ခဲလၢာ်လီၤ. ဒီးဒ့ၣ်ဧိၤညၣ်ဧိၤအိၣ်လၢထံမိၢ်ပှၢ်အပူၤသံဝဲ, ဒီးထံမိၢ်ပှၢ်နၢအုၣ်, ဒီးပှၤအဲၤကူပတူးဖိ အီထံလၢထံမိၢ်ပှၢ်အပူၤတကဲဘၣ်ဒီး, တၢ်သွံၣ်အိၣ်ဝဲလၢအဲၤကူပတူးအကီၢ်ဒီဘ့ၣ်ညါအပူၤလီၤ. ဒီးအဲၤကူပတူးအပှၤကွဲးလံာ်မၤဝဲဒ်န့ၣ် လၢအတၢ်မၤကဒါပမဲာ်, ဒီးဖၤရိၤအသးဆူၣ်ထီၣ်, ဒီးတကနၣ်ဘၣ်အကလုၢ် ဒ်ယွၤစံးဝဲအသိးန့ၣ်လီၤ. ဒီးဖၤရိၤဃၣ်ကဒါအသး, ဒီးက့ၤထီၣ်က့ၤဆူအဟံၣ်, ဒီးတပာ်စ့ၢ်ကီးဘၣ်တၢ်န့ၣ်တမံၤလၢအသးဘၣ်. ဒီးကယဲၢ်ပှၤအဲၤကူပတူးဖိ ခူၣ်တၢ်လၢထံမိၢ်ပှၢ်အဃၢၤ ဒ်သိးအကန့ၢ်ဘၣ်ထံလၢအကအီဝဲလီၤ. အဂ့ၢ်ဒ်အံၤ, အီထံလၢထံမိၢ်ပှၢ်အပူၤတကဲဘၣ်. ဒီးလၢယွၤတီၢ်ထံမိၢ်ပှၢ်အလီၢ်ခံ 7 နံၣ်ပှဲၤထီၣ်ဝဲလီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.